ဟါလၢအဂ့ၤနီၤ ဒီပုၢ်ဝဲၢ်ဂီၤမီၢ်သကိးကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ ဒ်သိးယတၢ်အၢၣ်လီၤအသိးနီၤ ယတဲလၢညါတ clip န့ၣ် ယတဲလၢ 24 သီန့ၣ် ကီၢ်ကၠီၣ်တဲၣ်အပဒိၣ် ကဟဲပာ်ဖျါထီၣ်ဝဲဒၣ်တၢ်မၤစၢၤဘၣ်ဃးလၢစ့တကလးဘး ဒီးပာ်ဖျါထီၣ်ဝဲနီၢ်ကီၢ်လီၤ. ယထံၣ်ဃီၤတထံၣ်ဃီဃီဒီး ယအဲၣ်ဒိးဟဲတဲလီၤဒ်သိးလၢတၢ်အၢၣ်လီၤအသိးနီၤ, ဒီပုၢ်ဝဲၢ်သ့ၣ် ကိးဝဲဒၣ်မုၢ်နံၤမုၢ်သီလၢနကဆဲးလီၤမံၤ การลงทะเบียน လၢ မုၢ်နံၤမုၢ်သီလၢနကဆဲးလီၤမံၤ နကတူၢ်လိာ်ဝဲဒၣ်စ့တကလးဘးန့ၣ် မုၢ်နံၤမုၢ်သီ မ့ၢ်မုၢ်နံၤဖဲလဲၣ်တနံၤလဲၣ်. ဒီးအဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်ဆိလၢပှၤအိၣ်ဒီး smartphone တၢ်လၢ smartphone န့ၣ် ပကတဲမး โทรศัพท์ လၢအပတီၢ်ထီ သိၣ်လိ phone လၢအပတီၢ်ထီမး, ကတဲမးယါန့ၣ် phone လၢအပတီၢ်ထီတကလုာ်, ဟ့ၣ်တၢ်ဒိဒီးစးထီၣ်လၢ Apple ပကတဲမး iPhone မ့ၢ်ဂ့ၤ, Samsung မ့ၢ်ဂ့ၤ, Nokia မ့ၢ်ဂ့ၤ, ဒီးကယဲၢ် phone လၢပတီၢ်ထီထီၣ်တဒူၣ်န့ၣ် အဃိသတးန့ၣ် အဝဲကအိၣ်ဒီးတၢ်ခွဲးတၢ်ယာ် လၢတနံၤညါဃီဒီး 24 သီမး, အဝဲပဒိၣ်အခၢၣ်စးန့ၣ် ဟဲပာ်ဖျါထီၣ်ဝဲလီၤတံၢ်လီၤဆဲး, ပအိၣ်က့ၤလၢပကစၢ်ဘၣ်လူၤပိာ်ထွဲအီၤန့ၣ်လီၤ. ပှၤထံဖိကီၢ်ဖိအတၢ်ခွဲးတၢ်ယာ်န့ၣ် အအိၣ်ဝဲဒၣ်ခံဖု, ဘၣ်မနုၤလၢနီၤဖးဝဲဒၣ်ခံဖုလဲၣ် ပှၤတနီၤနီၤန့ၣ် အတူၢ် phone မဲာ်သးမးတဘၣ်ဘၣ်, အ phone မးတအိၣ်ဘၣ် ကဘၣ်ဆဲး phone ဒ်လဲၣ် ကဘၣ်မၤဒ်လဲၣ် အတသ့ၣ်ညါဝဲဘၣ်. ဘၣ်အဝဲဒၣ် လၢတၢ်န့ၣ်အဃိသတးန့ၣ် ထံကီၢ်ခိၣ် တၢ်ပာ်ဖျါထီၣ်တခါအံၤ မ့ၢ်တၢ်လၢ ပတဲယၤလဲၣ် အကြၢးဝဲဘၣ်ဝဲဒီး ပကတဲမးလၢပှၤကစၢၢ်ခိၣ်ဖိပှၤလၢအတတူၢ်လံာ်တူၢ်လဲတဘၣ်ဘၣ်သ့ၣ်တဖၣ်န့ၣ် အဂီၢ်န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ် နာ်က့တၢ်ခွဲးတၢ်ယာ်န့ၣ် ကစှၤဝဲဒၣ်တစဲးနီၤ ဒီပုၢ်ဝဲၢ်ပတဲလိၤလိၤနီၤ. ဒီးလၢတၢ်ပှ့ၤတၢ်ဆါတၢ်ကဒိးန့ၢ်ကျိၣ်စ့တခါအံၤန့ၣ် တဲဝဲဒၣ်နဘၣ်ပှ့ၤလၢ face to face တၢ်လၢ face to face ဒုးမဲာ်တကိးကိးမဲာ်လီၤ. အခီပညီ ယအိၣ်ဒီးယ smartphone လံ တဖျၢၣ်လံ ဒီးယကလဲၤလၢဆဲပူၤဒီးဆဲန့ၣ် ကဘၣ်အိၣ်ဒီးအ smartphone စ့ၢ်ကီး, ယကဘၣ်လဲၤတဲလိာ်သးမဲာ်တကိးကိးမဲာ်လီၤ. ယကလိၣ်ဘၣ် ယစ့တကလးအံၤ ယကလိၣ်ဘၣ်ပှ့ၤအီၣ်မတၤဒုလဲၣ်. နကဘၣ်တဲဒီးဆဲလၢ အကဆါန့ၢ်တၢ်ဒီး ကဘၣ်မ့ၢ်ဆဲစ့ၢ်ကီးလၢမၤတၢ်အၢၣ်လီၤအီလီၤဒီးပဒိၣ်စ့ၢ်ကီးန့ၣ်လီၤ. ကနၣ်ပၠးကွၢ်သုနီၤ. မ့မ့ၢ်လၢပှၤလၢအအိၣ်ဒီး smartphone သ့ၣ်တဖၣ်န့ၣ် တဲဝဲဒၣ် phone โทรศัพท์ လၢအပတီၢ်ထီထီၣ်တစဲးန့ၣ် ကဘၣ်ဆဲးလီၤဝဲဒၣ်အမံၤ အိၣ်ဒီး application လၢညါတတီၤန့ၣ် ပှၤလၢအ download ဝဲ application န့ၣ် ကအိၣ်တနီၤလံ သနာ်က့ဒီး ယဆိကမိၣ်သးသိအီၤတသ့ဘၣ်နီၤ. ဘၣ်မနုၤလဲၣ် ကဘၣ်တၢ်ပျၢ်ထီၣ်က့ၤလၢခံတဘျီခါခါအံၤ ဒီးန phone တဖျၢၣ်န့ၣ် ကဘၣ်မ့ၢ် phone လၢအပတီၢ်အိၣ်စ့ၢ်ကီးနီၤ. ဒီး ကဟ့ၣ်ဝဲတၢ်ခွဲးတၢ်ယာ်ပှၤလၢအကဆဲးလီၤအမံၤ ပှၤထံဖိကီၢ်ဖိလၢအအိၣ်ဒီး smartphone သ့ၣ်တဖၣ်န့ၣ် လါထီၣ်တသီနီၤ ဖဲလါထီၣ်တသီ สิงหา န့ၣ် ပတဲမးလၢလါ August နီၤ တုၤလၢ September 15 သီညါ วันที่ 1 สิงหา ถึงวันที่ 15 กันยา อันนี้คือโอกาสที่พี่น้องประชาชนจะได้เข้าไปใช้สิทธิ์ในการรับเงิน 10,000 บาท จากดิจิทัลวอลเล็ต ပကတဲမးဒ်န့ၣ်နီၤ. တဲညီလၢကၠီၣ်တဲၣ်ထံၣ်ထံၣ်နီၤ မၤတဘၣ်ယဘၣ် ဒီးတၢ်တရၢကွၢ်ဝဲဒၣ်န့ၣ် အဝဲပှၤလၢကဟဲဆဲးလီၤမံၤန့ၣ် ကအိၣ်အဂၤ လွံၢ် အကကွဲၢ် 45 ကကွဲၢ်တုၤလၢအကကွဲၢ် 50 တဲဝဲဒၣ်ပှၤနီၣ်ဂံၢ်န့ၣ် ဒ်သိးလၢအကြၢး ပှၤလၢအကြၢးဒိးန့ၢ်ဝဲသ့ၣ်တဖၣ်န့ၣ် ဒီးအတၢ်ဟဲနုာ်စှၤသ့ၣ်တဖၣ်န့ၣ်နီၤ တဲဝဲဒၣ်တပာ်ပနီၣ်ဝဲဒၣ်အနီၣ်ဂံၢ်ဘၣ် ไม่จำกัดจำนวน တဲဝဲဒၣ်နီၤ. တၢ်လၢ ไม่จำกัดจำนวน ဒီး မ့ၢ်လံဘၣ်ဆၣ်သနာ်က့လၢ ပကွၢ်က့ၤလၢ GDP အပတီၢ်မ့ၢ်ဂ့ၤ ဒီးလၢတၢ်မၤကွၢ်ဘၣ်ဃးလၢ ပကိးလၢ การสำรวจข้อมูล จปท ဒုးကအိၣ်ဝဲဒၣ်လၢ ပဒိၣ်အလံာ်အလဲပူၤလဲကၠီလံ. အဃိသတးန့ၣ် သ့ၣ်ညါဝဲဒၣ် တအါနီၢ်မ့ၢ်န့ၣ် အကကွဲၢ် 50 ဘး ပှၤလၢကတီၣ်ထီၣ်တၢ်မၤစၢၤဝဲအံၤဒီးစ့န့ၣ် ကဘၣ်ဟးထီၣ်ဝဲဒၣ်လၢတၢ်ဆီၣ်ထွဲဝဲဒၣ် ပှၤတဂၤတကလးဘးတခါ တအါန့ၣ်မ့ၢ်အကကွဲၢ်ယဲၢ်ကလီၢ်ဘးန့ၣ်လီၤ. Okay ဧါနီၤ, မ့မ့ၢ်ဒ်န့ၣ် ပကက့ၤကွၢ်လၢပှၤလၢအ smartphone တအိၣ်ဘၣ် အ phone အ โทรศัพท์ လၢအပတီၢ်ထီတအိၣ်ဘၣ်တဒူၣ်န့ၣ် တၢ်ကဟ့ၣ်အီၤတၢ်ခွဲးတၢ်ယာ်ဒ်လဲၣ် ဒီပုၢ်ဝဲၢ်နီၤ. က့ၤကွၢ်က့ၤန့ၣ် အဝဲသ့ၣ်တဖၣ်န့ၣ် ကဒိးန့ၢ်တၢ်ခွဲးတၢ်ယာ်စးထီၣ်ဖဲ วันที่ 16 กันยา ถึง 15 ตุลา တဲဝဲဒၣ်နီၤ, ကနၣ်မ့ၢ်ထံ 16 กันยา ถึง 15 ตุลา အခီပညီ September 16 သီ တုၤလၢ October 15 သီ အဝဲန့ၣ်မ့ၢ်တၢ်ခွဲးတၢ်ယာ်လၢပှၤလၢ အဆီၣ် phone တသ့ဘၣ် မိၢ်ပၢ်ဖံဖု မုၢ်ဂၤဖါတံၢ်အိၣ်လၢကစၢၢ်ကလိကျါ အဝဲကသူအီၤဝဲအတၢ်ဂီၤတဘ့ၣ်န့ၣ်လီၤ လၢကသူဝဲဒၣ်နီၤ, ဒီးကဘၣ်လဲၤပှ့ၤအီၣ်တၢ်စ့ၢ်ကီး လၢမဲာ်သကိးကိးမဲာ်ဒီး ဆဲးလၢ အမၤတၢ်အၢၣ်လီၤဒီးပဒိၣ်သ့ၣ်တဖၣ်နီၤ. အဃိသတးန့ၣ် တၢ်တခါအံၤ တၢ်ခွဲးတၢ်ယာ်ဒီးကစှၤနီၣ်ဝဲပှၤလၢအအိၣ်ဒီး smartphone စဲးဖိ ပတဲမၤလိၤလိၤဒ်န့ၣ်နီၤ, ဘၣ်မတၤဒ်လဲၣ် ပဒိၣ်အခၢၣ်စးလၢကီၢ်ကၠီၣ်တဲၣ်ဟဲပာ်ဖျါထီၣ်ဝဲတနံၤညါအံၤဒီး ယဟဲတဲပၠးဂ့ၤဂိၤမီၢ်သကိးန့ၣ်လီၤ. မ့မ့ၢ်ဒီးလၢဆဲးကဒီး ร้านค้า ဆဲးလၢအဆါတၢ်သ့ၣ်တဖၣ်န့ၣ် ကဆဲးလီၤအမံၤကမၤတၢ်အၢၣ်လီၤဒီးပဒိၣ်န့ၣ် ကန့ၢ်ဆံးယံာ်လဲၣ်နီၤ, စးထီၣ်ဖဲ လါထီၣ် 1 သီ October วันที่ 1 ตุลา ဆူမဲာ်ညါလီၤ တဲဝဲဒၣ်နီၤ. ခီဖျိတၢ်ပာ်ပနီၣ်ဒီး ယဆိကမိၣ်တအိၣ်ဘၣ်တၢ်တခါအံၤ ဘၣ်မနုၤလၢတတဲဝဲဘၣ်နီၤ. ပှၤလၢအဲၣ်ဒိးနုာ်လီၤသ့ၣ်တဖၣ် နုာ်လီၤမၤသကိးတၢ်ဒီးပဒိၣ် ကဘၣ်ဟ့ၣ်ဒီးတၢ်ခိတၢ်သွဲက့ၤ, နလဲၤပှ့ၤတၢ်လၢ ဆဲးကါဃၢၤဒီး နဟးက့ၤဟ့ၣ်လီၤပှၤထံဖိကီၢ်ဖိလၢအလဲၤထုးအီၣ်တၢ်အီၣ်လၢနစုပူၤ တန့ၢ်လၢစ့ဘၣ် ဒီပုၢ်ဝဲၢ် ကန့ၢ်ဝဲဒၣ်လၢ တၢ်အီၣ်တၢ်အီလၢတၢ်လၢအလိၣ်သ့ၣ်တဖၣ်နီၤ. အဃိသတးန့ၣ်နီၤ တယာ်ကွၢ်ဝဲဒၣ်န့ၣ် ဆဲးသ့ၣ်တဖၣ်န့ၣ် ကအိၣ်ဝဲဒၣ်ခံကကွဲၢ်, အဆဲးခံကကွဲၢ်ဘျဲၣ်ဆူဖီခိၣ်နီၤ, အဝဲဒၣ်မ့ၢ်ပှၤလၢအဆဲးလီၤမံၤဒီးပဒိၣ်, ဒီးပှၤလၢအဆဲးလီၤမံၤ ဘၣ်ဆၣ်သနာ်က့နီၤ တမၤတၢ်အၢၣ်လီၤလီၤတံၢ်လီၤဆဲးဘၣ်န့ၣ် ကအိၣ်ဝဲဒၣ် 90000 တကလီၢ် လၢန့ၣ်ညါနီၤ, 90000 တကလီၢ်, ဟဲဝံသးစူၤ ခွံကလီၢ်တကလး အဆဲးလၢကီၢ်ကၠီၣ်တဲၣ်ပူၤနီၤ, တဲဝဲဒၣ်မ့မ့ၢ်လၢ ส่วนร้านค้าในชุมชนต้องขึ้นกับท้องถิ่น နၢ်ပၢၢ်လီၤမ့ၢ်ယၤ, ဒ်သိးလၢဟ့ၣ်တၢ်ဒိယအိၣ်လၢတီၤပျၢ်ဒ့သဝီပူၤမ့ၢ်ယၤ ပှၤလၢအဆါတၢ်န့ၣ် အဝဲ အိၣ်တဘျုးဖျၢၣ်ညါ ကအိၣ်လွံၢ်ဖျၢၣ်ယဲၢ်ဖျၢၣ်ဧါ မ့ၢ်လီၤမၢငါ မဲၢ်တရံးယၤသ့ၣ်တဖၣ်န့ၣ် အဝဲဒၣ်န့ၣ် ကဘၣ်လဲၤ တီၣ်ထီၣ်ဝဲဒၣ် အတၢ်အၢၣ်လီၤ ပတဲ ลงทะเบียน ဒီး ဆဲးလီၤမံၤဆဲးလီၤသၣ်န့ၣ် ကဘၣ်လဲၤဝဲဒၣ်လၢ องค์กรปกครองส่วนท้องถิ่น အဃိသတး อบต. မး ပကတဲလိၤလိၤနီၤ ကဘၣ်လဲၤဝဲလၢ อบต. အတၢ်လီၢ် ကရူၢ်အတၢ်ဂုၤထီၣ်ကသီထီၣ်လီၢ်ဒီး ကဘၣ်ဆဲးလီၤဝဲမံၤ ဆဲးလီၤဝဲသၣ်န့ၣ်မးန့ၣ် ကဒိးန့ၢ်ဝဲစ့, စ့တလိၣ်အံၤ ကဟးဝဲဒၣ်လၢကလံၤကျါလီၤ. တမ့ၢ်ပှၤဟ့ၣ်လီၤနၤလၢစ့ဘၣ်, ပှၤတဟ့ၣ်ပှၤထံဖိကီၢ်ဖိစ့ဘၣ်, ဒီးအဝဲဆဲးသ့ၣ်တဖၣ်အံၤ တုၤလၢလဲၤဆဲးလီၤမံၤမ့ၢ်ဝံၤဘျီန့ၣ် နလဲၤထုးအီၣ်တၢ်အီၣ်လၢအဂီၢ်ဒီး ပှၤကဆှၢန့ၢ်က့ၤစ့လၢကလံၤကျါစ့ၢ်ကီး, ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် လဲၤထုးထီၣ်ဝဲဒၣ်န့ၣ်, မ့မ့ၢ်နၤမ့ၢ်ပှၤပှၤသဝီဖိဒူၣ်န့ၣ် ပကလဲၤထုးထီၣ်လၢစ့ တမၢအတပီၢ်ဒုးတန့ၢ်ဘၣ်နီၤ. Okay နီၤ, တၢ်လၢပကဘၣ်မၤသ့ၣ်တဖၣ်နီၤ, ဒီးဆဲးသ့ၣ်တဖၣ် အတၢ်ပာ်ပနီၣ်န့ၢ်အီၤန့ၣ် ယကတဲမးလၢအချ့လီၤနီၤ, ကီၢ်ဒုးတဲဝဲဒၣ်ဒီးဖးထီဖးယွဲၢ်လီၤ, ယကတဲမးလၢအချ့ ဒ်သိးလၢဒီပုၢ်ဝဲၢ်လၢအကွၢ်ဘၣ်ယ video သ့ၣ်တဖၣ် ကနၢ်ပၢၢ်ဝဲဒၣ်ညီညီနီၤ. စ့န့ၣ် ကန့ၢ်ဝဲဒၣ်လၢ ไตรมาสที่สี่ အခီပညီတၢ် နဆဲးလီၤနမံၤပာ်စၢၤနာ်က့ နကန့ၢ်ဝဲဒၣ်လၢ ไตรมาสสี่ တၢ်တိာ်ကျဲၤလွံၢ်မတီၢ်တမတီၢ် ခီပညီလၢနံၣ်ကတၢၢ်လီၤ. ပကတဲမးညီညီယါန့ၣ်နီၤ, ခဲအံၤန့ၣ် ကစးထီၣ်ဝဲဒၣ် วันไตรมาส ไตรมาสหนึ่ง န့ၣ် မ့ၢ်တစးထီၣ်ဒံးဘၣ်. အဃိသတးန့ၣ် ဒီနံၣ်ကျၢၤဒုး ပန့ၢ်ဒၣ်ဃီ တၢ် ပမၤတၢ်မ့ၢ်ဘၣ်လီၢ်ဘၣ်စးဒုး ပဆဲးလီၤမံၤမ့ၢ်ဘၣ်ဃီဒီး ပကန့ၢ်လီၤနီၤ. အတၢ်အိၣ်ဒီး เงื่อนไข နၤဧၢ, တဲဝဲဒၣ်တၢ်ပာ်ပနီၣ်ဝဲဒၣ် တၢ်သူအီၣ်စ့တခါအံၤ တၢ ကဘၣ်မ့ၢ်တၢ်သူကျိၣ်သူစ့လၢတဟးထီၣ်လၢဒူသဝီအချၢဃံတဂ့ၤ. အအါကတၢၢ်န့ၣ် သုတဟးထီၣ်လၢကရူၢ်အချၢတဂ့ၤ. မ့တမ့ၢ်ဘၣ်န့ၣ် တဟးထီၣ်လၢကီၢ်ဆၣ်အချၢတဂ့ၤ. အဲၣ်ဒိး ဟ့ၣ်ဝဲဒၣ်စ့န့ၣ် ပာ်တရံးအသးဖဲဟံၣ်ကီၢ်လ့လီၤ. နီၢ်ကီၢ်ပတဲလိၤလိၤနီၤ, နတဂၤဟံၣ် မတဂၤသဝီလဲၣ် စ့လၢနကဒိးန့ၢ်န့ၣ် အဲၣ်ဒိးဝဲဒၣ်လၢနကလဲၤထုးအီၣ်တၢ်လၢဒူသဝီပူၤ, ဒီးစ့ပှၤဆဲးကစၢ်န့ၣ် ကလဲၤပှ့ၤကဒါဝဲဒၣ်တၢ် ဒီးကဟးက့ၤပာ်တရံးစ့ အဲၣ်ဒိးဒုးမူထီၣ်ဝဲဒၣ် တၢ်တရံးကျိၣ်တရံးစ့လၢ ဒူသဝီအပူၤ ပတဲညီညီလၢပနၢ်ပၢၢ်သ့နီၤ. အါကတၢၢ်န့ၣ် ဖဲကီၢ်ဆၣ်ပတီၢ် မ့ၢ်တလၢကီၢ်ဆၣ်ဒီး တဟ့ၣ်ဝဲစ့ဟးထီၣ်ဘၣ်. အဝဲဒၣ်န့ၣ် ပဒိၣ်န့ၣ် ဟဲထီၣ်ပာ်ဖျါထီၣ်ဝဲဒၣ်ဒီးစံးဝဲဒ်န့ၣ်န့ၣ်လီၤ. မ့မ့ၢ်လၢဆဲန့ၣ် တဲဝဲဒၣ်ကလဲၤပှ့ၤတၢ်ဖဲလဲၣ်ဖဲလဲၣ် တၢ်တြီတအိၣ်ဘၣ်. ဆဲလၢအကဟးက့ၤဟ့ၣ်ဒုးအီၣ် ကဟးက့ၤဆါန့ၢ်ပတၢ်အီၣ်ဒီး ပကလဲၤထုးအီၣ်တၢ်အီၣ်လၢအအိၣ် ပကလဲၤပှ့ၤအီၣ်လၢအအိၣ်န့ၣ် တလိၣ်ဘၣ်. တဲဝဲဒၣ်ကလဲၤပှ့ၤဝဲလၢခံမဲာ်ဘီကီးသ့ၣ်ကွၢ်လီၤန့ၣ် အဝဲန့ၣ်တၢ်တြီတအိၣ်ဘၣ်. လၢမဲဆီးသ့ၣ် တၢ်တြီတအိၣ်ဘၣ် ဒ်သိးတီၤပျၢ်ဒ့ ပအိၣ်သဝီတီၤပျၢ်ဒ့ဒီး ယဆါတၢ်ဟ့ၣ်တၢ်ဒိ ယကလဲၤပှ့ၤတၢ်လၢမဲဆီးတဘၣ်နီတမံၤဘၣ်. အဝဲန့ၣ်ခီကပၤကီၢ်ဆၣ်လံ. မ့မ့ၢ်လၢ ယကဲပှၤသဝီဖိ ယအိၣ်တီၤပျၢ်ဒ့ ယကလဲၤထုးအီၣ်တၢ်လၢမဲဆီးဒုတန့ၢ်ဘၣ် ပှၤတဟ့ၣ်နၤခွဲးဘၣ်. ဘၣ်မၤဖဲဒူပူၤသဝီပူၤဒီး ตำบล ภายในตำบล ภายในอำเภอ အဝဲဒၣ်န့ၣ် မ့ၢ်တၢ် ข้อกำหนด เงื่อนไข တၢ်ပာ်ပနီၣ် ပကတဲမးဒ်န့ၣ်နီၤ ဒီပုၢ်ဝဲၢ်သ့ၣ် ဒီးအဝဲဖျါထီၣ်ဝဲလၢလၢဆ့ဆ့လံနီၤ, အဝဲဒၣ်န့ၣ်စ့လၢကၠီလံ, တလိၣ်တဲအဂ့ၢ်လၢၤဘၣ် ပကန့ၢ်ဖဲလီၢ်လီၢ်လီၤ. ဒီးအိၣ်လိၣ်က့ၤလၢဆဲသ့ၣ်တဖၣ်လၢကလဲၤမၤတၢ်အၢၣ်လီၤန့ၣ် မ့ၢ်ကဘၣ်လီၤဝဲဒၣ်ဖိအသွဲ 7% ဧါ အအ့ၣ်တပီၢ်န့ၣ် 7 ဘး မ့ၢ်ကအါနီၢ် 7 ဘးဒံးဧါဒီး ပတဲတဘၣ်ဘၣ် အိၣ်က့ၤလၢတၢ် အဝဲဒၣ်န့ၣ် ဆဲသ့ၣ်တဖၣ်ကလဲၤမၤတၢ်အၢၣ်လီၤအီလီၤဒီးပဒိၣ်န့ၣ်လီၤ. အကတၢၢ်တခါလီၤ ဒီပုၢ်ဝဲၢ်သ့ၣ်နီၤ, တတဲအါလၢၤဘၣ် ယဆိကမိၣ်လၢပှဲၤပှဲၤအံၤဒီး ဒီပုၢ်ဝဲၢ်ကနၢ်ပၢၢ်လီၤ. တၢ်လၢပှ့ၤန့ၢ်ဒီးပှ့ၤတန့ၢ်, တၢ်လၢထုးအီၣ်န့ၢ်လၢပှၤဆဲပူၤဒီး လဲဒီးနစ့တကလးန့ၣ် န့ၢ်ဧါတန့ၢ်ဧါန့ၣ် ဟ့ၣ်ပာ်ပနီၣ်ဝဲက့ၤနၤ, ဘၣ်ဃးလၢထံကနၣ် တဟ့ၣ်ဝဲခွဲးဘၣ်, နကထိထံ နကဆၢၣ်သၢလီၤလၢနစ့တကလးလိၣ် တအဲၣ်ဝဲနီတစဲးဘၣ်နၤ, အဆှါကၢၣ်ကလါက့ၤ, ခံမံၤတမံၤန့ၣ် ကယဲၢ်လၢ ဘၣ်ဃးလၢတၢ်အီသ့ၣ်တဖၣ်လၢအအိၣ်ဒီး alcohol န့ၣ်နီၤ, ပကတဲမၤသံယါဘံယါ ခဲလၢာ်ခဲဆ့ကလုာ်ကလုာ်လၢအကဲ alcohol သ့ၣ်တဖၣ်န့ၣ် ပှၤတဟ့ၣ်နၤခွဲးလၢနကခီတီလဲအီၤဒီးနစ့တကလးဘၣ်ဘၣ်. ဆူမဲာ်ညါတမံၤန့ၣ် မ့ၢ်ဝဲဒၣ်ခူ မ့ၢ်ဂ့ၤ, သိမ့ၢ်ဂ့ၤ, တန့ၢ်စ့ၢ်ကီးဘၣ်ဒီး ကိးဝဲဒၣ် เครื่องมือสื่อสาร အခီပညီလၢ phone သ့ၣ်တဖၣ်, နကလဲၤခီတီလဲဒီး နစ့တခါ ယကပှ့ၤ phone ဖျၢၣ် ဆဲဧၢ ဟဲက့ၤကၠီန့ၢ်ယၤ phone ဖျၢၣ် အတန့ၢ်စ့ၢ်ကီးဘၣ်. အဲၣ်ဒိးဝဲဒၣ်လၢတၢ်အီၣ်လၢနဟံၣ်ပူၤဃီပူၤ, နကအီၣ်ဒီးနဟံၣ်ဖိဃီဖိဒီး နကမၤတၢ်တမံၤမံၤလၢအကဲဘျုးကဲဖှိၣ်လၢနဟံၣ်ပူၤဃီပူၤ အတၢ်အီၣ်တၢ်အီ အတၢ်လဲၤထီၣ်လဲၤထီ တၢ်အိၣ်မုာ်အိၣ်ပၢၤမး ပကတဲမးဒ်န့ၣ်နီၤ တၢ်အီၣ်ကူအီၣ်လၢအဂီၢ်န့ၣ်လီၤ. အဃိသတးန့ၣ် မ့ၢ်ဝဲဒၣ် တၢ်ကစီၣ်လၢတနံၤညါလၢကီၢ်ကၠီၣ်တဲၣ်အပဒိၣ် ကၠီၣ်တဲၣ်ကိးဝဲ แถลงการณ์ န့ၣ် အခီပညီ တဲလီၤဝဲဒၣ်လၢကီၢ်ကၠီၣ်တဲၣ်ပူၤဒီဘ့ၣ်ဒီး ယဲဒၣ်ဒီးယအၢၣ်လီၤဘၣ် ဂီၤမီၣ်တကိးဒီပုၢ်ဝဲၢ်လၢ ပှၤလၢအပိာ်ထွဲယၤလၢတၢ်ကစီၣ်က့ၤနီၤ အဃိသတးန့ၣ် ယဟဲမၤပှဲၤယတၢ်အၢၣ်လီၤဂ့ၤဂ့ၤဘၣ်ဘၣ်လံန့ၣ်လီၤ ဒီပုၢ်ဝဲၢ်သ့ၣ်နီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီမၤန့ၢ်အီၣ်ကဲပူၤဒုၣ်ပူၤဒါ ပှၤလၢအိၣ်ဒီးတၢ်ခွဲးတၢ်ယာ်ဒီးအိၣ်ခိးန့ၢ်စ့တကလးန့ၣ် ခီတီလဲဒီးသံးတဂ့ၤ ခီတီလဲဒီးယါဖီတဂ့ၤ ပှၤတဟ့ၣ်နၤဘၣ်တၢ်ခါအံၤ ခီတီလဲဒီး သိမးတန့ၢ်ဘၣ်, ဘိလီၤသိန့ၣ်မးတန့ၢ်ဘၣ်, ကဘၣ်မ့ၢ်တၢ်အီၣ်တၢ်အီခဲလၢာ်ခဲဆ့, ဆူတၢ်မၤနၢၤအဖီတၢၢ်မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်, ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.